ကဲ ကဲ ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါ ယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ Amarin News အတၢ်ကစီၣ်, ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ ကလီၤဝါဖးဒိၣ်တဂၤနီၤ လၢဖၣ်ထယါန့ၣ် ပှၤထိဖှိၣ်အီၤသံၣ် ဘူၣ်ကသံဂၤ, ဘၣ်မတၤဒုးဃိလဲၣ် ပှၤဘၣ်ထိဖှိၣ်အီၤန့ၣ် တမူတကိးသ့ၣ်ဟဲကွၢ်, ယကတဲပၠးသု, တၢ်ကစီၣ်န့ၣ်တဲဝဲဒၣ်လၢ สามีร่างยักษ์ชาวอังกฤษพาลูกสาวไปฉลองวันเกิดที่ผับพัทยา ประกอบไปด้วยเมีย ลูกสาว เพื่อน ลูกสาว ป้า တၢ်ကစီၣ်န့ၣ်တဲဝဲဒၣ်လၢကလီၤဝါဖးဒိၣ်တဂၤန့ၣ်ဒီး အဝဲလဲၤမၤန့ၢ်အဖိ birthday လၢ pub တတီၤလၢဖၣ်ထယါန့ၣ် တမူတကိးသ့ၣ်, လဲၤပှဲၤဝဲဒၣ်ဒီးအမါ အဖိမုၣ် အဖိမုၣ်အတကိး ဝံၤလီၤဒီးအမုၢ်ဂၤ, ဝံၤလီၤန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢ เมียดันไปมีปัญหากับกะเทยในร้าน ถึงขั้นหยุมหัว ลูกสาวเข้าไปช่วยแม่ โดนขวดตีหัวแตกอีกคน ก่อนที่กลุ่มกะเทยจะหลบหนีหายไป ဖဲလၢအသုးန့ၣ်လဲၤနုာ်လီၤဝဲဒၣ်လၢ pub အပူၤဝံၤလီၤန့ၣ်ဒီး ကလီၤဝါနီၢ်ဖးဒိၣ်တဂၤန့ၣ် အမါန့ၣ် တမူတကိးသ့ၣ်ဝဲအ့ၣ်လိာ်သးဒီး ပှၤလီၤမိၢ်သ့ၣ်တဖၣ်န့ၣ်မ့ၢ်လၢအအိၣ်လၢဆဲပူၤန့ၣ် အ့ၣ်လိာ်သးဝံၤလီၤန့ၣ်ဒီး ဖ့ၣ်ထုးလိာ်သးခိၣ်သ့ၣ်ကဆူၣ်ယၤ, ဝံၤလီၤန့ၣ် အဖိမုၣ်န့ၣ်ဒီးလဲၤလီၤမၤစၢၤဝဲဒၣ်အမိၢ်, ဖဲလၢလဲၤလီၤမၤစၢၤအမိၢ်ခါန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢပှၤတီခိၣ်သၣ်ဃံတကိးန့ၣ် သွံၣ်လီၤပှီၤယုာ်လီၤ. ဝံၤလီၤန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢ จากนั้นครอบครัวทะเลาะกันเอง สามีอาละวาดอาละวาดไปทั่ว ด้วยอาการเมา ဖဲန့ၣ်ဝံၤန့ၣ်ဒီး ဒူၣ်ဖိထၢဖိတဒူၣ်န့ၣ်ဒီး အသုးန့ၣ်အ့ၣ်လိာ်က့ၤအသး, ခီဖျိလၢ ပၢ်တဂၤန့ၣ် လၢကလီၤဝါနီၢ်ဖးဒိၣ်တဂၤန့ၣ်မ့ၢ် အဟးဃုဝဲဒၣ်တၢ်အ့ၣ်လိာ်သကုၤလၢ pub အပူၤန့ၣ်, ဟးဃုအ့ၣ်လိာ်ဒီးပှၤကညီကိးဂၤဒဲးလီၤ. ဝံၤလီၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ กระทั่งเดินออกจากร้าน สามีรายดังกล่าวฟาดหนุ่มอินเดียไม่ยั้งจนล้มกองกับพื้น อ้างเห็นเอามือไปจับก้นลูกสาว ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢကလီၤဝါဖးဒိၣ်တဂၤန့ၣ် တုၤလၢအသုဟးထီၣ်ကွံာ်လၢ pub အချၢဝံၤလီၤန့ၣ်ဒီး ပလဲၤထိပသံဝဲဒၣ် India ခွါတဂၤန့ၣ် ဘူၣ်ကသံဃီ, ဒီးကလီၤဝါဖးဒိၣ်တဂၤန့ၣ် တဲဝဲဒၣ်လၢ India ခွါတဂၤန့ၣ် အတၢ်လဲၤဖီၣ်ဝဲဒၣ်သးဖိမုၣ်အခံကိၢ်, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ပှၤလဲၤနုာ်လီၤပြဲးတၢ်သ့ၣ်တဖၣ်န့ၣ် ကလီၤဝါနီၢ်ဖးဒိၣ်တဂၤန့ၣ် ထိဝဲလီၤကိးဂၤဒဲးလီၤ. ဘၣ်ဆၣ်သနာ်က့ กลุ่มพี่วินไรเดอร์เห็นท่าไม่ดี จึงรุมตืบสั่งสอนนอนกองกับพื้นให้หายกร่างสร่างเมา အဝဲဒၣ်ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢပှၤလၢအနီၣ်ဝဲဒၣ်ဝံၤ motorcycle rider သ့ၣ်တဖၣ်န့ၣ် ဖဲအအိၣ်ဖဲတၢ်တခွံၣ်တခိၣ်န့ၣ်ဒီး ကွၢ်ဝဲဒၣ်ဘၣ်ဒီး အတၢ်န့ၣ်တကဲထီၣ်လၢၤဘၣ်နီၤ. အသုးသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်သးလဲၤထိတကိးဝဲဒၣ်ကလီၤဝါတဂၤန့ၣ် လီၤဃံၤပရူး, လီၤဃံၤပရူးလီၤ. ဝံၤလီၤန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢကလီၤဝါတဂၤအံၤန့ၣ်ဒီး ပဝဲန့ၣ် အလီၤဃံၤဝံၤလီၤန့ၣ်ဒီး အဝဲဟူးထီၣ် ဝံၤလီၤန့ၣ် က့ၤစံၣ်ဝဲဒၣ်လၢ တၢ်လီၢ်လၢအငါအိၣ်ဝဲဒၣ်န့ၣ်မ့ၢ် ယိၤတဲဝဲဒၣ်လၢ ห้องเช่า န့ၣ်. ဝံၤလီၤန့ၣ်ဒီး ပှၤလူၤပိာ် ပှၤလူၤပိာ်အခံ, ပှၤလၢအကဲ rider သ့ၣ်တဖၣ်န့ၣ်မ့ၢ် လူၤပိာ်ဝဲဒၣ်အခံ, ဒီးလဲၤအိၣ်ကးတံာ်ဝဲဒၣ်အကျဲ. ဝံၤလီၤန့ၣ်ဒီး rider သ့ၣ်တဖၣ်န့ၣ် ထူအိၣ်ဝဲဒၣ်ပၢၤကီၢ် မၢပၢၤကီၢ်န့ၣ် ဟဲလီၤကွၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ. ပှၤတမူတကိးသ့ၣ် နမ့ၢ်တထိစၢၤလိာ်သးဘၣ်ဒီး ဘၣ်ဒီးထိတနၢၤဘၣ်. နတၢ်ကလီၤဝါတၢ်နီၢ်ဒိၣ်, မ့မ့ၢ်တခီတဂၤဒီး မ့မ့ၢ်ယၤဒီးယတၢၢ်လံ, မ့မ့ၢ်လဲၤစံၣ်လီၤထိဒီးကလီၤဝါတခီတဂၤဒီးယတမၤဘၣ်. တၢ်လၢဖၣ်ထယါန့ၣ် တမူတကိးသ့ၣ်ပှၤ တၢ်ကစီၣ်န့ၣ်ကဲထီၣ်သးကိးမုၢ်နံၤလီၤ. မ့ၢ်ကထၢယဟးလံၣ်အီၣ်ဘၣ်က့ဧါ, မ့ၢ်တကလဲၣ်မျိုးလဲၣ်, အိၣ်ဒီဒူၣ်ညါ, တၢ်တနံၤညါဒီး ဘၣ်ဃးဒီးလၢကလီၤဝါဖးဒိၣ်တဂၤဒီး, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ, တၢ်ဘျုး.